ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤ, ဒီးတၢ်ဂီၤမူတခါအံၤ ယကဟဲပာ်ဖျါကျိၣ်စ့ လၢပှၤလၢအဆှၢဃီၤဝဲဒၣ်သ့ၣ်တဖၣ်အမံၤအသၣ်န့ၣ်လီၤ. ဒီးလၢဆိလၢပှၤတိခိၣ်တဒူၣ်, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်လၢလါထီၣ် 21 သီလံ. ဒီးအဝဲဆှၢဃီၤစ့ခဲလၢာ်န့ၣ် 35,669 ဘး ဒီးအစတၣ် 50, ဆှၢနုာ်ဃီၤဝဲဒၣ်လၢ bank ပူၤန့ၣ်ဒီး အတၢ်ဟဲဝဲနုာ်ဝဲကိးဘးဒဲးလီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကညီတဝၢ Boise, Idaho ကီၢ်အမဲရကၤ, အဝဲဒၣ်အိၣ်ဝဲဒၣ်လၢဝ့ၢ် Boise လၢ Idaho ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲဒၣ်တဲဝဲတၢ်ဆီၣ်ထွဲမၤစၢၤဆူ ကညီကလုာ်ကရၢ တဲဝဲဒၣ်ဒ်န့ၣ်. ဝံၤဘျီဒၣ်စ့န့ၣ် နီၤဖးလီၤဝဲဒၣ်ဒ်အံၤ တိခိၣ်တခါန့ၣ် မၤစၢၤဝဲဒၣ် သုးခိၣ်အဲၣ်စ့ဝါန့ၣ် 30,000 ဘး, တၢ်တခါအံၤ ယထုးထီၣ်ပာ်ဃာ်လၢလံာ်ဒၢပူၤ. ဝံၤဘျီဆူမဲာ်ညါတခါန့ၣ် မၤစၢၤသုးခိၣ်ဘျးနါန့ၣ် 30,000 ဘးစ့ၢ်ကီး. တၢ်တခါအံၤန့ၣ်ဒီး ယဆဲးကျိး သုးခိၣ်ဘျးနါဝံၤဘျီန့ၣ်ဒီး ယလွဲဃီၤလၢအ bank account ပူၤဝံၤလံ. ဝံၤဘျီန့ၣ် ဆူမဲာ်ညါတခါကဒီးန့ၣ် တဲဝဲဒၣ်ဟ့ၣ်လီၤပဒိၣ်စ့စ့, အဃိသတးဒီးန့ၣ်ဒီး တၢ်တခါအံၤဒီး ယလဲၤဟ့ၣ်လီၤဝံၤလံစ့ၢ်ကီးန့ၣ်လီၤ. မ့ၢ်ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 20,000 န့ၣ်ဒီး အဝဲဟ့ၣ်လီၤဝဲဒၣ်ဘၣ်လဲတနီၤ ဒီးအဝဲဟ့ၣ်လီၤယၤတနီၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်ကညီတဝၢ လၢတၢ်လီၢ် Boise, Idaho ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ ခဲလၢာ်န့ၣ် လၢ bank ပူၤန့ၣ် 25,777 ဘး ဒီးအစတၣ် 60, စ့န့ၣ်ဒီးဆှၢနုာ်ဝဲဒၣ်လၢ bank ပူၤအဃိ တၢ်ဟဲဝဲနုာ်ဝဲကိးဘးဒဲးန့ၣ်လီၤ. 25,777 ဘး ဒီးအစတၣ် 60, ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကဲဝဲဒၣ်ပှၤတဖု ကိးလီၤအသူဝဲသ့ၣ်တဖၣ်မံၤလၢ K Comrade အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ လၢအပူၤကွံာ်ဒီးသုဝဲသ့ၣ်တဖၣ်ဆှၢဃီၤ တၢ်မၤစၢၤလံစ့ၢ်ကီး တဘျီညါဟဲပၢၢ်ထီၣ်ကဒါကဒီးန့ၣ်လီၤ. ဒီးစ့တခါအံၤန့ၣ် K Comrade ပှၤဘၣ်မူဘၣ်ဒါန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဘၣ်မၤစၢၤဝဲဒၣ်သုးရ့ၣ် 103 ဝံၤဘျီန့ၣ်ဒီး ဂၢၤသးသုးရ့ၣ်ဃိးသ့ၣ်တဖၣ် အတၢ်အီၣ်ပှ့ၤန့ၣ် 25,000 ဘးန့ၣ်လီၤ. ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 777 ဘး ဒီးအစတၣ် 60 န့ၣ်ဒီး အဝဲဟ့ၣ်လီၤဝဲဒၣ်ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် K Comrade အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ 72,993 ဘး ဒီး 42 စတၣ်, 42 စတၣ်ဟးဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 72,793 ဘးန့ၣ်လီၤ. ဒီးစ့တခါအံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢ David ခုၣ်ဝါ, အဝဲအိၣ်ဝဲဒၣ်လၢ Newport လၢ Minnesota ကီၢ်အမဲရကၤ, ယကွၢ်လၢအဝဲ အတၢ်မၤနီၣ်မၤဃါအပူၤဖျါဝဲဒၣ်ဒ်န့ၣ်, ဝံၤဘျီန့ၣ် အစ့တခါအံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် သုးခိၣ်စွ့အိ လၢကပှ့ၤဝဲဒၣ် တၢ်စ့မ့ၣ်ပိၢ် အစဲးတဖျၢၣ်အပှ့ၤန့ၣ် အခီပညီမၤစၢၤဝဲဒၣ် တနီၤခဲလၢာ်န့ၣ် တဲဝဲဒၣ်ဟ့ၣ်လီၤဝဲ 67,093 ဘး, 67,093 ဘး, တၢ်တခါအံၤန့ၣ်ဒီး ယဆဲးကျိးသုးခိၣ်စွ့အိအကစၢ်တန့ၢ်ဒံးဘၣ်, ဒီးအဝဲဘၣ်ဘျီဘျီသူအ Facebook အဖျၢၣ်အါက့ၤန့ၣ် အဃိယလူၤတရိးက့ၤတဘၣ်ဘၣ်, ဘၣ်ဆၣ်နာ်က့ဒီး ယတဲကျၢၤပှၤဘၣ်မူဘၣ်ဒါလံ, ယတဲအီၤလၢဆဲးကျိးန့ၢ်အီၣ်ယၤထံၣ်, အဝဲ တမံၤဂ့ၤတလါဂ့ၤဒီး ယဆိကမိၣ်သးလၢမ့ၢ်နၢ်ဟူလီၤဝဲဒၣ်တၢ်ကလုၢ်ဒီး အဝဲကဘၣ်ဆဲးကျိးကဒါက့ၤယၤဒၣ်ခီ, ဝံၤဘျီန့ၣ် အစ့အိၣ်တ့ၢ်က့ၤဝဲဒၣ်ယဲၢ်ပီၢ်န့ၣ်ဒီး ဟ့ၣ်လီၤဝဲပှၤလၢအလဲၤထုးထီၣ်တ့ၢ်ယၤစ့တဂၤ အဘူးအလဲန့ၣ်လီၤ. အဝဲအံၤမ့ၢ်ဝဲဒၣ် David ခုၣ်ဝါ အိၣ်ဝဲဒၣ်လၢ Newport, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး, တၢ်တဂၤအံၤ ဆှၢဃီၤဝဲဒၣ်စ့ 13,002 လၢ bank account ပူၤ, 13,002, ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကဲဝဲဒၣ်တၢ်အိၣ်ဖှိၣ်တဖု, အမံၤဝဲဒၣ်လၢ မ့ၢ်လံတ့ၢ် ကညီဘျၢထံခရံာ်ဖိတၢ်အိၣ်ဖှိၣ်, မ့ၢ်လံတ့ၢ် ကညီဘျၢထံခရံာ်ဖိတၢ်အိၣ်ဖှိၣ်, အိၣ်ဝဲဒၣ်တၢ်လီၢ်န့ၣ်လၢကီၢ်ကၠီၣ်တဲၣ်ပူၤလီၤ, လၢကဲၣ်ကစၢ် လၢဖ့းဘူရံၤတကပၤ, အစ့သ့ၣ်တဖၣ်အံၤန့ၣ် အဝဲ မၤစၢၤဝဲဒၣ်သုးရ့ၣ် 103 ဒီးဂၢၤသးသုးရ့ၣ် 8 အတၢ်အီၣ်တၢ်အီပှ့ၤခဲလၢာ်န့ၣ်လီၤ. တကလးသၢမၢဒီးခံပီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် မ့ၢ်လံတ့ၢ် ကညီဘျၢထံခရံာ်ဖိ တၢ်အိၣ်ဖှိၣ်အိၣ်ဝဲဒၣ်လၢ ကဲၣ်ကြၢၣ် လၢဖ့းဘူရံ ကီၢ်ကၠီၣ်တဲၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဝံၤဘျီန့ၣ်ဒီးလၢအကတၢၢ်တဂၤ, တၢ်တဂၤအံၤန့ၣ် အဆှၢဃီၤက့ တခါအံၤန့ၣ် ဘၣ်ဆှၢဝဲဒၣ်ခံဘျီ ဘၣ်ဃ့ဝံသးစူၤဘၣ်အီၤ, တၢ်တိခိၣ်တဘျီန့ၣ်ဒီး လဲၤထုးတန့ၢ်ဘၣ် ဟဲသးခီဖျိလၢယပှၤထုးက့တဂၤန့ၣ် bank တဲဝဲဒၣ်လၢအတၢ်ညါဘီၣ်တလၢ အဃိသတးဒီးန့ၣ်ဒီး ယဘၣ်ဃ့ဝံသးစူၤအီၤ လၢယတဲအီၤလဲၤဆီတလဲကဒါက့ၤထံၣ် လဲၤဆီတလဲကဒါက့ၤပှၤမံၤလၢအညါပှၢ်ထီၣ်တဂၤ ဒ်သိးဒီးလဲၤထုးက့ကန့ၢ်အဂီၢ်, ဒီးအဝဲဒၣ်တတဲအါတၢ်နီတမံၤဘၣ် ဒီးအဝဲဒၣ်ဆှၢဃီၤကဒါကဒီးဝဲတဘျီ, အဃိသတးန့ၣ်ဒီး အဝဲဆှၢဃီၤဝဲဒၣ်က့ခဲလၢာ်န့ၣ် 365897 ဘးဒီး 55 စတၢၣ်, 55 စတၢၣ်ဟါဒုးတန့ၢ်ဘၣ်ဘၣ် န့ၢ်ဘၣ်ဝဲဒၣ်က့ 365897 ဘးန့ၣ်လီၤ. က့တခါအံၤန့ၣ် ပှၤလၢအမၤစၢၤတၢ်ခီန့ၣ်ဒီး အမံၤဝဲဒၣ်လၢ ထိၣ်တကွံၣ်မိၢ် ထိၣ်တကွံၣ်ပၢ် အဝဲအိၣ်ဝဲဒၣ်လၢ Garden City လၢ Kansas ကီၢ်အမဲရကၤ, ဝံၤဘျီန့ၣ် အက့တခါအံၤန့ၣ် အမၢလီၤဃာ်ယၤဒ်အံၤ တဲဝဲဒၣ်လၢ မၤစၢၤဝဲဒၣ်သုးခိၣ်အဲၣ်ခွံ KTLA လၢကသူၣ်ထီၣ်ဝဲဒၣ် ကၠိဘါယွၤတရီးအဂီၢ်န့ၣ် ခဲလၢာ်န့ၣ် 33808 ဘး, 33808 ဘး, က့တခါအံၤန့ၣ်ဒီး အဝဲဒၣ်ယဘၣ်လွဲန့ၢ်အီၤ, ဘၣ်မနုၤဃိသတးလဲၣ် အဝဲဒၣ်ယၤန့ၣ်ဒုး ပအိၣ်တၢ်လီၢ်ယံၤမး, ယကဘၣ်ဆဲးကျိးသုးခိၣ်အဲၣ်ခွံတဘျီဒံး, တၢ်တခါအံၤတဆဲးကျိးဘၣ်ဒံးဘၣ်. ဝံၤဘျီန့ၣ်ဒီး က့အိၣ်တ့ၢ်က့ၤဝဲဒၣ် 30689 ဘးန့ၣ်ဒီး အဝဲဟ့ၣ်လီၤဝဲပှၤထုးက့အလဲတနီၤ ဒီးအိၣ်တ့ၢ်က့ၤသ့ၣ်တဖၣ် အဝဲဟ့ၣ်လီၤဝဲဒၣ်ယၤန့ၣ်လီၤ. အဝဲအံၤမ့ၢ်ဝဲဒၣ် ထိၣ်တကွံၣ်မိၢ် ထိၣ်တကွံၣ်ပၢ် အိၣ်ဝဲဒၣ်လၢ Garden City လၢ Kansas ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လဲၤကဒါက့ၤလၢက့တၢ်ပာ်ဖှိၣ်တစဲးဖိလီၤ. က့တၢ်ပာ်ဖှိၣ်မၤစၢၤန့ၣ်ဒီးလၢ အဝဲဒၣ်ဂၢၤသးသုးရ့ၣ် 8, ဂၢၤသးသုးရ့ၣ် 8 ဒီးသုးရ့ၣ် 103 အတၢ်အီၣ်ပှ့ၤအံၤန့ၣ် တဝီညါဒီးဟဲနုာ်ဃီၤဝဲဒၣ်ခံခါ လၢ K Comrade တခါ 25,000, ဒီးတၢ်အိၣ်ဖှိၣ် မ့လံတ့ၢ်တခါ 132000 ခဲလၢာ်န့ၣ် ခါခါအံၤခီန့ၣ်ဒီး က့လၢပှၤဆီၣ်ထွဲဝဲဒၣ် သုးရ့ၣ် 103 ဒီးဂၢၤသးသုးရ့ၣ် 8 အတၢ်အီၣ်ပှ့ၤန့ၣ် က့အိၣ်လၢယစုပူၤခဲလၢာ်န့ၣ် 67976ဘး, 67976ဘးန့ၣ်လီၤ. အဝဲအံၤစံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ် လၢဆီၣ်ထွဲမၤစၢၤဝဲ သုးရ့ၣ် 103 ဒီးဂၢၤသးသုးရ့ၣ် 8 သ့ၣ်တဖၣ် လၢတၢ်အီၣ်တၢ်အီပှ့ၤဒိၣ်မး, ဒီးအဝဲ က့တခါအံၤန့ၣ်ဒီး ယဆိကမိၣ်သးလၢမ့ၢ်အိၣ်ခိးဒီးကွၢ်နီၣ် ဆူမဲာ်ညါတတီၤဒီး မ့ၢ်ကအါထီၣ်ဒံးတဘးဘးက့ဧါ, ယဆိကမိၣ်သးမ့ၢ်အါထီၣ်န့ၣ်ဒီး ကဂ့ၤတစဲးဖိမ့ၢ်နီၤ, ဘၣ်မနုၤအဃိသတးလဲၣ် အဝဲန့ၣ် ကဲဝဲဒၣ်သုးရ့ၣ်ခံရ့ၣ်ညါ အတၢ်အီၣ်ပှ့ၤအဃိန့ၣ်ဒီး ယဆိကမိၣ်သးလၢပှၤလၢမ့ၢ်သးဆူၣ် မ့ၢ်အဲၣ်ဒိးဆီၣ်ထွဲမၤစၢၤမ့ၢ်အိၣ်ဒံး, ယဆိကမိၣ်သးလၢယကသုးကွၢ်တၢ်ဆၢကတီၢ်နီတသီခံသီဒီး ပှၤလၢသးဆူၣ်မ့ၢ်အိၣ်ဒံးဒီး မ့ၢ်ကန့ၢ်အါထီၣ်တပီခံပီတမၢခံမၢဒံးဧါ, အဝဲန့ၣ်ဒီးမ့ၢ်ဝဲဒၣ်တၢ်ဒုးသ့ၣ်ညါ ဘၣ်ဃးဒီးကျိၣ်စ့လၢတၢ်တနံၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး လၢသုအဲၣ်ဘၣ်ပသုးမုၢ်သံၣ်ဘိ ဒီးသုဆှၢဃီၤတၢ်ဆီၣ်ထွဲမၤစၢၤလၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.